နံၤလၢအဂ့ၤ နံၤလၢအဂ့ၤတဘျီကဒီး ဒီပုၢ်ဝဲၢ်ကညီဖိကိးဂၤဒဲးနီၤ, အိၣ်ဆူၣ်အိၣ်ချ့ဧါနီၤ, မ့မ့ၢ်ယဲဒၣ်ဒီးယအိၣ်ဆူၣ်အိၣ်ချ့ ဒီးတၢ်ဂၢၢ်ဒိၣ်မးလီၤတခီညါအံၤနီၤ, စံးဘျုးဒီပုၢ်ဝဲၢ်အဒိၣ်အါကညီဖိကိးဂၤဒဲး စးထီၣ်လၢ ခိၣ်နၢ်သရၣ်သမါမိၢ်ပၢ်ဖံဖု တံၤသကိး ဒီးဖိဒိၣ်ကၢ်လံၤကိးဒံကိးဂၤဒဲး, ခီဃီၤလၢနံၣ်သီလါသီလံနီၤ, ဒီး ပှၤလၢအအိၣ်လၢ ထံယံၤကီၢ်စၢၢ်မး, တနီၤနီၤကဘၣ်သဂၢၢ်ဒီး snow ဒီးကနၣ်တချုး, မ့မ့ၢ်ယဲဒၣ်တၢ်ဂၢၢ်လီၤတကဲးလီၤ ယမၤတပ့ၢ်ဘၣ်. ပှၤလၢအအိၣ်လၢ ဘှ့ၣ်လီၤအကျါ ပစီၤလီၤအကျါသ့ၣ်တဖၣ်ဒီးဘၣ်ဒီးကနၣ်တချုး, သနာ်က့ဒီး ပဘၣ်စံးဘျုး တၢ်ထံဒိၣ်တၢ်တီယွၤ လၢအအံးလီၤကွၢ်လီၤဒံးပဒီပုၢ်ဝဲၢ်သ့ၣ်တဖၣ်ဒံး, ပှၤလၢအအိၣ်ဝဲဒၣ်လၢ ကီၢ်ယံၤသ့ၣ်တဖၣ်လၢ snow လီၤလီၢ်န့ၣ် အဝဲအဒၢးပူၤန့ၣ် ဝဲဒၣ်ပအိၣ်လၢကီၢ်ကၠီၣ်တဲၣ်န့ၣ် ပဘၣ်မၤအဲၣ်ချံၣ်, အဝဲသ့ၣ်ဘၣ်မၤလၢအဲၣ်ကိၢ်, အဝဲဒၣ်တခီထံတခီကီၢ်လီၤ. ပပှၤကညီဖိနာ်က့လဲၤအိၣ်တလံၤနီၤ, တၢ်လဲၤခီဖျိအိၣ်, ဒီးကညီဖိသ့ၣ်တဖၣ်ဖျိးစိဝဲလၢတၢ်ကူၣ်ဘၣ်ကူၣ်သ့အါအါဂီၢ်ဂီၢ်စ့ၢ်ကီးန့ၣ်လီၤ. ဒီးလၢ Asia တကပၤအံၤ ဘှ့ၣ်လီၤ ပစီၤလီၤအလီၢ် snow လီၤလီၢ်န့ၣ် လၢယသ့ၣ်ညါန့ၣ် မ့ၢ်အိၣ်ပှဲၤကီၢ်လဲၣ်သ့ၣ်ညါဘၣ်. မ့မ့ၢ်လၢ Japan ဒီး တရူးဒုး အိၣ်ဝဲဒၣ်ခီ နာ်က့အိၣ်ပူၤတီၤပူၤတီၤလီၤ. တမ့ၢ်တၢ်လီၢ်ကိးတီၤဒဲးဘၣ်နီၤ. တၢ်ကစီၣ်တခါအံၤလၢ ခးစိးပာ်လီၤဝဲဒၣ် အဲၣ်ဒိးဟဲတဲပၠးဝံၤဒီပုၢ်ဝဲၢ်တစဲးဖိနီၤ. ခးစိးပာ်လီၤဝဲဒၣ်တနံၤညါလၢအခိၣ်တီန့ၣ် တဲဝဲဒၣ်ဖုးဘၣ်မၤသး ကမၢကမၣ်, ဖုးဘၣ်သးကမၢကမၣ် တဲဝဲဒၣ် တၢ်ပိာ်ခွါတဂၤအံၤန့ၣ် ဖဲလၢယ့ၤပူၤအစီၤပၤ, ပကတဲမးဖုခီၣ်စီၤပၤ အဝဲဒၣ် ပကတဲဒ်လဲၣ် อวยพรปีใหม่နီၤ, အခီပညီလၢ ဆူတီ ဟ့ၣ်ဂံၢ်ဘါဆိၣ်ဂ့ၤဆိၣ်ဝါနံၣ်ထီၣ်သီဝံၤအလီၢ်ခံန့ၣ် တၢ်ပိာ်ခွါတဂၤအံၤန့ၣ် ဘ့ၣ်လီၤအကူသိးလဲၣ်ကၠီဒီးစံၣ်ဝဲဒၣ်လၢတၢ်ပျီပူၤန့ၣ် ပၢၤကီၢ်ဘၣ်လဲၤဖီၣ် ဒီးဘၣ်လဲၤဟ့ၣ်ဒုးလုာ်ကးထီၣ်က့ၤအီၤယၣ်န့ၣ်လီၤ. မ့ၢ်အသးခုတၢ်ဂ့ၢ်မတၤဒုလဲၣ်. မ့မ့ၢ်လၢကၠီၣ်တဲၣ်ကျိာ်တဲဝဲဒၣ် ตะลึง ชายหนุ่ม ถอดเสื้อเปลือยกาย หลังจักรพรรดินารุฮิโตะ พระราชทานพรปีใหม่ တၢ်လၢဟ့ၣ်လီၤန့ၣ် စီၤပၤကိးဝဲ พระราชทาน မ့မ့ၢ်လၢ နၤဒီးပှၤ ပှၤကမျၢၢ်ဖိ ပှၤယၤသးဖိသ့ၣ် ပကိးလၢ ให้ မ့မ့ၢ်လၢစီၤပၤအတၢ်ဟ့ၣ်န့ၣ် စီၤပၤအစၢၤအသွဲၣ်အဖိမုၣ်အလံၤ ကိးဝဲဒၣ် พระราชทาน ဒ်န့ၣ် အဝဲဒၣ်စီၤပၤ ရူဟံတိး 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 ဒီးတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢလါထီၣ် 3 သီအံၤလီၤနီၤ. Straits Times ပာ်ဖျါထီၣ်ဝဲဒၣ် မ့ၢ်တၢ်လၢ ပတဆိကမိၣ်နီတဂၤဘၣ်လၢ ကပၤအကီၢ်နီၤ လၢဖုခီၣ်အကီၢ်န့ၣ် တဲဝဲဒၣ်ဖဲလၢ สมเด็จพระจักรพรรดิ นารุฮิโตะ အဝဲဒၣ်စီၤပၤ นารุฮิโตะ မၤဝဲဒၣ်နံၣ်ထီၣ်သီ, ပှၤမၤနံၣ်ထီၣ်သီလၢပှၤဂၤမ့ၢ်ဘၣ်ဆၣ်သနာ်က့ အဝဲဟဲဝဲဒၣ်လၢတၢ်ရ့ဒိၣ်, ဒီးအဝဲကတိၤလီၤတၢ်ဝံၤဘျီဒီး အဝဲဟ့ၣ်ဂံၢ်ဟ့ၣ်ဘါဆိၣ်ဂ့ၤဝဲဒၣ်နံၣ်ထီၣ်သီလၢ ဝံသးစူၤတၢ်လီၢ်ခါအံၤန့ၣ် လၢ พระราชวัง နီၤ လၢနူထီၣ်ပြးသးအပူၤနီၤ, အိးထီၣ်န့ၢ်ဝဲဒၣ်ပှၤကမျၢၢ်လဲၤ, တၢ်ယတဖးဘျ့ထီၣ်ဘၣ်ထးခိၣ်နီတဘျီဒံးဘၣ်ဒီး ဝံသးစူၤလီၤ. လၢအိးထီၣ်ဝဲဒၣ်လၢအနူထီၣ်ပြးသးအမဲာ်ညါ တၢ်လီၢ်ဖးလဲၢ်တတီၤတဲဝဲဒၣ်, ဒီး လၢ โตเกียว กรุงโตเกียว အဝ့ၢ်န့ၣ်လီၤ. ဖဲတၢ်ဂ့ၢ်န့ၣ် ကဲထီၣ်သးလၢလါထီၣ် 2 သီလံ, သနာ်က့တၢ်ကစီၣ်န့ၣ် ဟဲပာ်ဖျါထီၣ်ဝဲဒၣ်လၢ 3 သီလၢတနံၤညါအံၤနီၤ. ဒီးတၢ်ပိာ်ခွါအိၣ်တဂၤ အိၣ်ဝဲဒၣ်လၢတၢ်မဲာ်ညါန့ၣ်လီၤ. လၢလဲၤကနၣ်တၢ်လၢတၢ်မဲာ်ညါလၢစီၤပၤဟဲကတိၤလီၤတၢ်န့ၣ်လီၤ. အိၣ်အိၣ်ဒီးမ့ၢ်တၢ်ဘၣ်သူၣ်ဘၣ်သး တၢ်ဝံသူၣ်ဝံသးအီၤကလဲၣ်ဒီး ပဘ့ၣ်လီၤဝဲအကူသိးလဲၣ်ကၠီန့ၣ် ဒံၣ်ဘျိမျဲၤမျီၤဝဲန့ၣ်သၢ ဟဲယ့ၤပူၤမ့ၢ်တၢ်နသ့ၣ်ညါတၢ်လီၤ တၢ်တၢ်မဲာ်ဆှးတအိၣ်ဘၣ်. ဟဲထီၣ်လၢကစၢၢ်ခိၣ်ကျိကျါလၢညါ အီလုၢ်ထံ ပှၤမုၣ်ပှၢ်ဒူၣ်, ပှၤမုၣ်ပှၢ်ဒူၣ်ဘၣ်လူၤကီၢ်ဘၢန့ၣ်ကဒီးယၣ်ဒီး, တၢ်မ့ၢ်ဖုပှၢ်ဒူၣ်ဒီး ကွၢ်ကၠူၣ်လၢဖဲဒၣ်ကဆူးပူၤလဲၤကိးလီၤ ကွၢ်ဝဲမုာ်ဒီး, ပှၤဒူၣ်န့ၣ်တဒွးတၢ်နီတမံၤ. အမၤသးဒ်န့ၣ် အဝဲသ့ၣ်သနာ်က့လၢကဟးထီၣ်လၢလိၣ်လၢ social media န့ၣ် မ့ၢ်တၢ်လၢအတကြၢးတဘၣ်စ့ၢ်ကီးဘၣ်ဒီး လၢလိၣ်လၢပာ်မဲာ်ညါ, အိၣ်ဝဲဒၣ်စီၤပၤဒီးနီၢ်ပၤမုၣ်နီၤ, တၢ်လၢယ့ၤပူၤအကီၢ်န့ၣ် ပၢပြးဝဲဒၣ်တၢ်ဒ်သိးကီၢ်ကၠီၣ်တဲၣ် သနာ်က့ထံကီၢ်တၢ်ဘျၢ တၢ်တီတၢ်လိၤ တၢ်သိၣ်တၢ်သီဂ့ၤနီၣ်ဝဲ ကီၢ်ကၠီၣ်တဲၣ်န့ၣ်လီၤ. ဒီးတၢ်ပိာ်ခွါတဂၤအံၤ ဘၣ်သူၣ်ဘၣ်သးဝဲစီၤပၤအတၢ်ဆိၣ်ဂ့ၤဆိၣ်ဝါအီၤလၢနံၣ်ထီၣ်သီ နံၣ်သီလါသီဒီး အဝဲဒၣ် ဘ့ၣ်လီၤဖျီၣ်ခ့ဆ့ကၤဒီး တခွ့ကပာ်ဝဲဒၣ်တၢ်ဒူၣ်န့ၣ်, တခွ့ကပာ်ဝဲတၢ်ဒူၣ် တဘျီဃီဃီန့ၣ် ကိးဝဲဒၣ် องคารักษ์ နီၤ ပှၤလၢအပၢၤစီၤပၤသးသမူန့ၣ် လူၤဖီၣ်ဝဲဟီ, လူၤဖီၣ်တကးဒံးဘၣ် ပှၤဟဲကးဘၢထီၣ်က့ၤအီၤဒီးယၣ်ဒီတဂၤညါ, တဘျီဃီဒီး အဝဲဒၣ်န့ၣ် ပှၤဘၣ်ဆှၢထီၣ်လၢတၢ်ချၢ, ပတီၢ်လၢတၢ်ကမၣ်လၢကလီၤလၢဃိာ်ပူၤဒုး ယဆိကမိၣ်တအိၣ်ဘၣ် ပကအီၣ်လီၤအီၤမး, အဝဲဒၣ်န့ၣ် သနာ်က့တသ့ၣ်ညါက့ဘၣ် ကွၢ်လၢတၢ်ကြၢးတၢ်ဘၣ်ဖီခိၣ်ဘၣ်ဘၣ်ကလီၤလၢဃိာ်ပူၤသ့, မ့မ့ၢ်တၢ်စံၣ်ညီၣ်လၢပတီၢ်လၢအသံတအိၣ်ဘၣ်, မ့မ့ၢ်နမၤပၠးလၢ ကီၢ်ကၠီၣ်တဲၣ်စီၤပၤမဲာ်ညါဒီး အဝဲဒၣ်န့ၣ် ပနဖိနမါ နဟံၣ်ဖိဃီဖိထံၣ်ဘၣ်နၤလၢၤဘၣ်ဒၣ်ယဲၢ်နီၤ, အဝဲဒၣ်န့ၣ်မ့ၢ်ထံကီၢ်တဘ့ၣ်လၢအလဲၤထီၣ်လဲၤထီလံစ့ၢ်ကီးနီၤ. ဒီးတၢ်ကစီၣ်န့ၣ် စံးဝဲဒၣ်ဒ်အံၤနီၤ, ဘၣ်တၢ်ပာ်ဖျါထီၣ်အီၤလၢ TV အတၢ်ကစီၣ်လၢ TBS နီၤ, ပှၤတဂၤအံၤ အနံၣ်အိၣ်ဝဲ 20 ဒီး ပာ်ဖျါထီၣ်ဝဲဒၣ်လၢ online စ့ၢ်ကီးနီၤ, ถึงความตั้งใจที่จะเปลือยกายในช่วงพระราชทานปีใหม่ขององค์พระจักรพรรดิ ซึ่งจากพระองค์ตรัสเสด็จทรงโบกพระหัตถ์ไปยังพสกนิกรจำนวนมาก ที่รอเข้าเฝ้าสมเด็จพระจักรพรรดินารุฮิโตะ และพระราชวงศ์ နီၤ, တဲဝဲဒၣ်ဒ်အံၤ, တၢ်ကစီၣ်ပာ်ဖျါထီၣ်ဝဲတၢ်ပိာ်ခွါတဂၤ အိၣ်ဒီးတၢ်ပာ်သးကတီၤသးကၢ်နၤလံ, အကစံၣ်ဘ့ၣ်ဆ့ဝဲဒၣ်လၢပှၤမဲာ်ညါ ဖဲလၢစီၤပၤဟ့ၣ်လီၤတၢ်ဆိၣ်ဂ့ၤဆိၣ်ဝါ နီၤ, ဝံၤအလီၢ်ခံအခါတသ့ၣ်ညါဘၣ်နီၤ, တဲဝဲဒၣ် အဝဲစံၣ်ဝံဝါဝဲဒၣ်အစု နီၤ, စီၤပၤဃီဒီးဝံဝါစုလၢ ကမျၢၢ်ဖိသ့ၣ်တဖၣ်န့ၣ်က့ၤ နီၤ, အဝဲဒၣ်မၤ စီၤပၤ တမ့ၢ်ထဲစီၤပၤတဂၤဘၣ် အိၣ်ဝဲဒၣ်ဒီး စီၤပၤအစၢၤသွဲၣ်အဖိအလံၤသ့ၣ်တဖၣ်န့ၣ်လီၤ နီၤ. မ့မ့ၢ်လၢတၢ်ကစီၣ်ဘၣ်ဃးလၢဒီးကွဲးကဒီးဝဲဒၣ်နီၤ เจ้าชาย ฮิซาฮิโตะ နီၤ, หลานพระจักรพรรดินารุฮิโตะ เข้าพิธี နီၤ บรรลุนิติภาวะ ပကတဲမးလၢ အဝဲဒၣ်စီၤပၤအလံၤနီၤ, တဲဝဲဒၣ်ထီၣ်ဘး 19 နံၣ်ဘျီ အဝဲကဘၣ်နုာ်လီၤဝဲဒၣ်လၢတၢ်ရဲၣ်တၢ်ကျဲၤတခါ တၢ်လၢယံၤပူၤန့ၣ် အတၢ်သိၣ်တၢ်သီအတၢ်ဘျၢ မိၢ်ပၢ်ဖံဖုလုၢ်လၢ်ထူသနူလၢခံလၢပျၢၤတပာ်တီၢ်ဝဲဘၣ် ပှၤဒူၣ်န့ၣ် မၤဝဲဒၣ်ဃံးဃီၣ်ဒီးကျၢၤမုဆူလီၤ. အဃိသတးန့ၣ် ပကတဲမးလၢ တူၢ်လိာ်ဝဲဒၣ်ပှၤအသီတဂၤ, ပှၤအသီတဂၤ ဘၣ်တဘၣ်ကမ့ၢ်စီၤပၤ တမ့ၢ်စီၤပၤဘၣ် သ့ၣ်ညါဘၣ်ခါဆူညါ, အဝဲမ့ၢ်ယံၤပူၤအကီၢ်အတၢ်အိၣ်သး, ပမ့ၢ်ထံၣ်န့ၣ်တၢ်ဒ်သိးန့ၣ် ကဲပဲဟိ အလဲၤဘ့ၣ်လီၤဆ့ ကးဂဲၤကလံၣ်လၢကါဖီခိၣ်န့ၣ် ပှၤဟံးတၢ်ကမၣ်လံထံဧါ, အဝဲသ့ၣ်ဟံးတၢ်ရူၢ်တၢ်သဲးဂ့ၤမး, ဒီးတၢ်စံၣ်ဘ့ၣ်ဆ့ကအံၤတခါဒီး ယဆိကမိၣ်သးလၢပှၤကဟ့ၣ်အီၤတၢ်ကမၣ်ဖးဒိၣ်က့ၤ, မ့တမ့ၢ်ဘၣ် ဘၣ်လဲၤမၤဂ့ၤကဒါလၢထံပူၤကီၢ်ပူၤဒီတနံၣ်ကျၢၤဘၣ်သ့, ကဘၣ်လီၤဒီးစ့ဒီးလီၤဆီသ့, မ့တမ့ၢ်ဘၣ် ဘၣ်လီၤလၢဃိာ်ပူၤဒီးသ့, အဝဲဒၣ်တၢ်ကစီၣ်တခါအံၤ ပာ်ဖျါထီၣ်ဝဲဒီးအ clip ဒီး ဟးထီၣ်ဝဲလၢဟီၣ်ခိၣ်ဒီဘ့ၣ်ညါအဃိသတးန့ၣ်, မ့ၢ်ဝဲဒၣ်တၢ်မၤကွံာ်လ့ဝဲဒၣ် နူထီၣ်ပြးသးလၢ ယံၤပူၤအစီၤပၤ အနူထီၣ်ပြးသးအမဲာ်ညါစ့ၢ်ကီးန့ၣ်လီၤ. ဒီးထံကီၢ်ဒီတဘ့ၣ်ညါ, ပကတဲမးဒ်န့ၣ်, အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.